နၤလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်နီၤ, တနၤညါအံၤအိၣ်ဒီးတၢ်ကစီၣ်တခါနီၤ လၢအကဲထီၣ်သးဒီးပှၤဒီတၢ်အဲၣ်တီခံဂၤနီၤ လၢတရူးကီၢ် တၢ်ဂ့ၢ်တၢ်ကျိၤတခါအံၤ ဆိကမိၣ်သးမ့ၢ်လၢပဝဲဒၣ်ပှၤကူပှၤကညီကျါ မ့ၢ်ပထံၣ်ဒီးပသဂၢၢ်ဘၣ်တၢ်ဒံးတဘျီဘျီယၤအံၤတဲတဘၣ်ဘၣ်နီၤ. ဘၣ်ဆၣ်သနာ်က့ဒီး မ့ၢ်ဝဲတၢ်ဂ့ၢ်တခါနီၤ လၢအကဲထီၣ်ဝဲဒၣ်တၢ်ကစီၣ်လၢတရူးကီၢ်နီၤ. တၢ်ကစီၣ်န့ၣ် အဝဲဒၣ်ယဟံးန့ၢ်ဝဲဒၣ်လၢ Manager Online နီၤ ကွဲးလီၤဝဲဒၣ်ဖဲတနံၤညါအံၤလီၤ ဖဲ 26 10 2020 တၢ်ဆၢကတီၢ်ဂီၤခီ 9 နၣ်ရံၣ် 49 ပနံးနီၤ. အဝဲဒၣ်တၢ်ကစီၣ်တခါအံၤန့ၣ် အဝဲ အခိၣ်တီန့ၣ် ကွဲးဝဲဒၣ်လၢယိၤကျိာ်တဲဝဲ อย่าหาทำ สาวจีนลองใจหนุ่ม เดทแรกขนญาติไป 23 คน เจอบิล 9.6 หมื่น สุดท้ายโดนชิ่ง နီၤ တဲဝဲဒၣ်လၢတမ့ၢ်နတၢ်မၤဘၣ် တဲဝဲ တၢ်ကစီၣ်ခိၣ်တီန့ၣ် တဲဝဲတမ့ၢ်နတၢ်မၤဘၣ် တရူးမုၣ်တဂၤနီၤ မၤကွၢ်ဝဲဒၣ်အတၢ်အဲၣ်တီခွါအသးတဲဝဲ ဖဲတၢ်ထံၣ်လိာ်သး ဒီးတၢ်ကလဲၤအီၣ်သကိးတၢ်တိခိၣ်ကတၢၢ်တဘျီန့ၣ် တဲဝဲဒၣ်နတၢ်ပိာ်မုၣ်တဂၤန့ၣ် ပလဲၤကွဲဝဲဒၣ်အဘူးအတံၢ်အဆွေအမျိုး အမုၢ်ဂၤဖါတံၢ်အဖိဒိၣ်ကၢ်လံၤခဲလၢာ် 23 ဂၤ တဲဝဲဒၣ် ဝံၤဘျီန့ၣ် အီၣ်တၢ်ဝံၤန့ၣ်ဒီး အဝဲပှၤ check bill န့ၣ်နီၤ လၢာ်ဝဲဒၣ် 9.60000 န့ၣ် အဃိသတးဒီး ယဘၣ်လၢယဝဲကွၢ်န့ၣ်ဧါ တၢ်ဂီၤတခါဒ် ဆိကမိၣ်သးကမ့ၢ်တၢ်ဂီၤအဒိတၢ်လီၤနီၤ ပှၤအဝဲဒၣ် အဒိတၢ်လီၤ တမ့ၢ်တၢ်ဂီၤနီၢ်ကီၢ်ဘၣ် ယဆိကမိၣ်သးကဟံးန့ၢ်ဝဲဒၣ်တၢ်ဂီၤတဘ့ၣ်ဘ့ၣ်သ့ၣ်သ့ၣ်နီၤ. အဝဲကွဲးဝဲဒၣ်ဒ်အံၤနီၤ တၢ်ကစီၣ်နီၤတတီၤနီၤ ပာ်ဖျါထီၣ်ဝဲဒၣ်နီၤ လၢတၢ်ပိာ်မုၣ်တဂၤအံၤန့ၣ် တဲဝဲဒၣ်နီၤ ဖဲလၢအတၢ်ပိာ်ခွါဃ့လဲၤ date ဒီးအီၤ တိခိၣ်ကတၢၢ်တဘျီနီၤ လၢကလဲၤအီၣ်သကိးတၢ်ခံဂၤကစုဒုဖိနီၤ အဃိသတးဒီး တဲဝဲဒၣ်တၢ်ပိာ်မုၣ်တဂၤအံၤန့ၣ် တမ့ၢ်ဒ်န့ၣ်ဘၣ်နီၤ လဲၤကွဲတပျုာ်ဝဲဒၣ်အဒီဘူးဒီတံၢ်အဒူၣ်ဖိထၢဖိခဲလၢာ်န့ၣ် 23 ဂၤနီၤ လဲၤကွဲဝဲဒၣ်တပျၢ်အီၤ 23 ဂၤန့ၣ် တတဲဆိပိာ်ခွါတဂၤအံၤဘၣ်နီၤ. အဃိသတးဒီးန့ၣ် တဲဝဲဒၣ်အဝဲအံၤန့ၣ်ဒီး ပကတဲတ့ၢ်မးလၢတဲဝဲဒၣ်တၢ်လဲၤထံၣ်လိာ်သးဒီး dinner တဘျီအံၤန့ၣ်နီၤ ကဲထီၣ်မး dinner လၢ မၤသးဒ်သိးဒီး ပှၤဒီဘူးဒီတံၢ်ပှၤတမုၢ်တခွါလဲၤထံၣ်လိာ်သးအီၣ်သကိးတၢ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်လၢအကတၢၢ်ဘျီန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ကဲထီၣ်ကဒါသးဒ်အံၤ မ့ၢ်လၢတဲဝဲဒၣ်တုၤမ့ၢ်လၢပိာ်ခွါတဂၤန့ၣ် ထံၣ်ဝဲဒၣ်လၢပှၤဟဲဃ့ check bill ဘျီ အဝဲဒၣ် ပကတဲတ့ၢ်မးလၢအဝဲဒၣ်ဟးသဒၣ်ကွံာ်ဝဲဒၣ်တၢ်ပိာ်မုၣ်တဂၤန့ၣ် ကစုဒုကလးလီၤ. မၢဝဲဒၣ်တၢ်ပိာ်မုၣ်ဒီးအဒူၣ်အထၢတဒူၣ်န့ၣ် အဝဲဒၣ်လီၤက့ၤဝဲဒၣ်တၢ်အီၣ်ပှ့ၤသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ်လီၤ. တၢ်အီၣ်ပှ့ၤန့ၣ်နီၤ လၢတရူးအစ့န့ၣ် လီၤလၢာ်ဝဲဒၣ် 1980000 ဝံသးစူၤ 1980000 ပီယွၤနီၤ 1980000 ပီယွၤန့ၣ်နီၤ လီၤလၢာ်ဝဲဒၣ်လၢစ့ယိၤန့ၣ် ကဘၣ်ဝဲဒၣ် 9.60000 န့ၣ်လီၤ. အါနၤ လဲၤအီၣ်တၢ်လၢ 9.60000 ဒုး လၢနတၢ်မိၣ်တၢ်မၤလၢနကစံၣ်မ့ၢ်နီၤ ဘၣ်ယၤဂ့ၤယစံၣ်က့လီၤယဲ အဃိသတးဒီးန့ၣ် ပှၤဖးန့ၣ်တတူၢ်ဘၣ် ထွဲက့လီၤ စံၣ်သုဘၣ်လီၤ တဲဝဲဒၣ်. တၢ်ကစီၣ်န့ၣ် ပာ်ဖျါထီၣ်တဲဝဲဒၣ်လၢ အဝဲဒၣ်တၢ်ကစီၣ်လၢကၠးခိၣ်အတၢ်ကစီၣ်ကိးဝဲဒၣ်လၢ Taishu Evening News ပာ်ဖျါထီၣ်တဲဝဲဒၣ်လၢတၢ်ပိာ်မုၣ်တဂၤအဂ့ၢ်အကျိၤ လၢတပာ်ဖျါအမံၤအသၣ်ဘၣ် တပာ်ဖျါဝဲဒၣ်အစၢၤအသွဲၣ်သ့ၣ်တဖၣ်န့ၣ် အမံၤအသၣ်ဘၣ်. တၢ်ပိာ်မုၣ်ဝဲန့ၣ် တဲဝဲဒၣ်အၢၣ်လီၤလိာ်သးဒီးပိာ်ခွါတဂၤနီၤ ပိာ်ခွါတဂၤန့ၣ် အဝဲဒၣ်ဟဲလီၤစၢၤလီၤသွဲၣ်ဝဲဒၣ်လၢလံာ် အစၢၤအသွဲၣ်အကျါ အိၣ်ဝဲဒၣ်တၢ်လီၢ်န့ၣ်လၢကၠၢၣ်ကၠၣ် တဲဝဲဒၣ် လံာ်တဂၤအံၤန့ၣ် အမိၢ်န့ၣ်လီၤ ကဲဝဲဒၣ်ပှၤလၢ ပကတဲတ့ၢ်မးလၢ ဝံသးစူၤ တဲဝဲဒၣ် โดยแม่ของหลิวเป็นคนจัดแจงหาคู่ครองให้ลูกชายวัย 29 အမိၢ်န့ၣ်လီၤ တဲဝဲဒၣ် မ့ၢ်ပှၤလၢအဝဲဟးဃုန့ၢ်ဝဲဒၣ်ဖိခွါတဂၤအတၢ်အဲၣ်တီ အဖိခွါတဂၤန့ၣ် အိၣ်ဝဲဒၣ် 29 နံၣ် အဃိသတးဒီးန့ၣ် ဖိခွါတဂၤန့ၣ်ဒီး တဲဝဲဒၣ် ဖိသၣ်ခွါတၢ်ဒီးဖးယံာ်ညါလံ အဃိန့ၣ်ဒီး ဘၣ်သးဟ့ၣ်ဝဲဒၣ်အဖိခွါန့ၣ် အိၣ်ဒီးအတၢ်အဲၣ်တီစ့ၢ်ကီးန့ၣ်လီၤ. ဃုန့ၢ်ဝဲဒၣ်အဖိခွါတဂၤအတၢ်အဲၣ်တီဝံၤန့ၣ်ဒီး တဲဝဲဒၣ် အဖိခွါလံာ်တဂၤအံၤန့ၣ် တူၢ်လိာ်ဝဲဒၣ်သးဒီးပိာ်မုၣ်တဂၤ ဝံၤဘျီန့ၣ်ဒီး ဘၣ်သးလဲၤ date လိာ်သးခံဂၤ လဲၤအီၣ်သကိးတၢ်ကစုဒုခံဂၤ ဒီးပိာ်ခွါန့ၣ်ဒီး အၢၣ်လီၤတဲဝဲဒၣ်လၢသးကလုၢ်အီၣ် လၢပဝဲဒၣ်ခံဂၤအတၢ်အီၣ်တဝီညါအံၤလၢလၢပှဲၤပှဲၤန့ၣ်လီၤ တဲဝဲဒၣ်. ဒီးတယာ်ဝဲဒၣ်လၢတၢ်ထံၣ်လိာ်သးတဝီညါအံၤ တဲဝဲ ကမ့ၢ်ဝဲဒၣ်တၢ်ထံၣ်လိာ်သးလၢ romantic လၢမုာ်မုာ်ခုၣ်ခုၣ်ပှၤလၢသးပ့ၤနီၣ်တသ့လၢၤဘၣ်န့ၣ်လီၤ. ဒီးတၢ်တခါဒုးသးပ့ၤနီၣ်တသ့လၢၤဘၣ် ကဲဃဲၤပှၤတဂၤ တၢ်အိၣ်ဘှံးလၢ 906 မၢဒီး နသးပ့ၤနီၣ်တသ့လၢၤဘၣ်တၢ်တခါအံၤ ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲဒၣ်နီၤ တၢ်ပိာ်ခွါဂၤန့ၣ် တသ့ၣ်ညါဆိနီတစဲးဘၣ် တဲဝဲဒၣ် လၢနတၢ်မုၣ်တဂၤန့ၣ် ကလဲၤကွဲပသံးဝဲဒၣ်ဒီးအဘူးအတံၢ်ခဲလၢာ်န့ၣ် တဲဝဲဒၣ်ပ 23 ဂၤညါဒီး သ့ၣ်ညါနီတစဲးဘၣ် တဲဝဲဒၣ် တတဲဆိပာ်စၢၤဝဲဒၣ်တၢ်ပိာ်ခွါဂၤအံၤက့ဘၣ် ဒီးတၢ်တခါန့ၣ်ဒုးတဲညီလိၤလိၤ တၢ်နလဲၤကွဲတၢ်တဘီညါတၢ်ဒ်သိးဒီးပှၤကလဲၤထီၣ်ပှၢ်လဲၣ်ပှၤတဂၤ တမ့ၢ်လဲၤအီၣ်လဲၤအဝဲ dinner ကစုခံဂၤဒုးတမ့ၢ်ဘၣ်တၢ်တခါအံၤ ပှၤ dinner ဒီးပှၤတ dinner အဝဲဂီၢ်မုၢ်ဂီၢ်ပၤဒီကရၢကဲအံၤဘၣ်နီၤ. အဃိသတးဒီးန့ၣ်ဒီး တဲဝဲဒၣ်လၢခံဘျီန့ၣ် တဲဝဲဒၣ်တၢ်ကစီၣ် တၢ်ပိာ်မုၣ်တဂၤဝဲဒၣ်ပာ်ဖျါထီၣ်ဝဲဒၣ် ဒီးတၢ်ကစီၣ်တရူးအတၢ်ကစီၣ်န့ၣ် တဲဝဲဒၣ် သးဘၣ်သးမၤကွၢ်ကွၢ်သးတၢ်အဲၣ်တီခွါလံၤအူတဂၤအံၤန့ၣ် အသးလီၤ. တဲဝဲဒၣ် မ့ၢ်သးတၢ်အဲၣ်တီခွါရၤန့ၣ် မ့ၢ်အသူၣ်ကလဲၤအသးကလဲၤလၢသးဖီခိၣ်စ့ၢ်ကီးဧါ နီၤ. အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢသးသ့ၣ်ညါဘၣ်ဘျီန့ၣ် တုၤမ့ၢ်လၢတၢ်အီၣ်ပှ့ၤဟဲဘျီန့ၣ်ဒီး တၢ်ပိာ်ခွါရၤန့ၣ် ပဲတ့ၢ်ကွံာ်သး နီၤ ဝံၤဘျီန့ၣ်ဒီး ပံးဃာ်ဝဲဒၣ်အ phone န့ၣ် ဃံးဃီၣ်ဒီကလးန့ၣ်လီၤ. နီၤ ပံးဃာ်အ phone ဃံးဃီၣ်ဒီဝံၤဘျီန့ၣ်ဒီး အဝဲတၢ်ဒဲးဘးလီၤကၢဝဲဒၣ်လၢတၢ်ပိာ်မုၣ်တဂၤဒီးအဘူးတံၢ် 23 ဂၤ အဝဲဒၣ်အလိၤန့ၣ်ညါန့ၣ်နီၤ ဘၣ်လီၤတပျုာ်ထုးဝဲဒၣ်တၢ်အီၣ်ပှ့ၤ 906 မၢန့ၣ် ဘၣ်ထံးဝဲဒၣ်ကးကးကလးန့ၣ် တၢ်ပိာ်ခွါတဂၤန့ၣ် ကနၣ်ဝဲတၢ် တၢ်မူအီၤတလိၤလၢၤဘၣ် ဝဲပဝံထီၣ်ထၢၣ်ကစုလၢ်လီၤနီၤ. ဖဲအဝဲဒၣ်နအီၣ်တၢ်မံသူၣ်မံသး တၢ်လၢတရူးန့ၣ် အီၣ်တၢ်သီၣ်ဒိၣ်ဘၣ် နတဲတက့ၢ်တဲတကိးတၢ်သီၣ်ဒိၣ်မး ဘၣ်ဒီးကမ့ၢ်ဖဲပှၤအူကလံၤစ့ၣ်ထီၣ်ဆၢကတီၢ်ခါန့ၣ်လီၤ. နဖးပျဲဝံထီၣ်အထၢၣ်ဖိတဖျၢၣ် အဝဲထွဲဝဲကရၢသုဘၣ်ယၤနီၤ. အဃိသတးဒီးတၢ်ပိာ်မုၣ်တဂၤတဲဝဲသးကိးက့ၤအီၤတဟူလၢၤဘၣ်နီၤ တၢ်ပံးဃာ် phone လၢကၠီဒီး ဒီးဝံၤဘျီန့ၣ်ဒီးလၢခံဘျီန့ၣ် တဲဝဲဒၣ်တၢ်ပိာ်ခွါတဂၤန့ၣ်ဒီး အဝဲ ဟဲဆဲးကျိးကဒါက့ၤတၢ်ပိာ်မုၣ်တဂၤန့ၣ်နီၤ တဲဝဲဒၣ်လၢအဝဲကလီၤစၢၤဝဲဒၣ်တၢ်ပိာ်မုၣ်တဂၤန့ၣ် အတၢ်အီၣ်ပှ့ၤခဲလၢာ်န့ၣ် နီၤ လၢတရူးအစ့န့ၣ် 4,398 ယွၤ 4 မၢဘျဲၣ် 4 မၢသၢပီ 98 ဘးလၢတရူးစ့ လၢခံဂၤတၢ်အီၣ်အဂီၢ်လီၤ ခံဂၤအဂီၢ်လီၤနီၤ တၢ်ပိာ်ခွါဂၤတဲဝဲဒၣ် မ့မ့ၢ်အိၣ်တ့ၢ်က့ၤဝဲ 15,042 ယွၤန့ၣ် တဲဝဲဒၣ်တၢ်ပိာ်မုၣ်တဂၤကဘၣ်ဟံးမူဒါလီၤန့ၢ်က့ၤဝဲဒၣ် အဘူးအတံၢ်အဆွေအမျိုးလၢအဟဲကွဲဝဲဒၣ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး အဝဲဒၣ် website အတရူးလၢတရူးကီၢ်နီၤ ပာ်ဖျါထီၣ်ဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် လၢ online အပူၤ အဃိသတးဒီးတုၤမ့ၢ်လၢပှၤတရူးဖိသ့ၣ်တဖၣ်ထံၣ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤဖျါထီၣ်ဘျီန့ၣ် စံးကတိၤတဲသကိးမၤဝဲပြးပြးပြးကလး ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ မ့ၢ်မတၤလဲၣ်ကဘၣ်လီၤစ့ မ့ၢ်အမုၣ်မ့ၢ်အခွါလဲၣ်ကဘၣ်လီၤစ့ တၢ်မ့ၢ်ကဲထီၣ်သးဒ်အံၤန့ၣ်လီၤ. ဝံၤဘျီန့ၣ်ဒီးတၢ်ကစီၣ်န့ၣ် ကွဲးဝဲဒၣ်လၢ ပှၤဟဲ comment တၢ်လၢအဝဲဒၣ် လၢ media ပူၤတဂၤ တဲဝဲဒၣ်လၢမ့ၢ်ဘၣ်ကွၢ်လၢတၢ်မ့ၢ်တၢ်တီန့ၣ်ဒုး ပိာ်ခွါဒုးကဘၣ်လီၤဝဲ တဲဝဲဒၣ် နလဲၤကွဲအီၣ်ပိာ်မုၣ်မ့ၢ် နကဘၣ်လီၤစ့ဘၣ်ဆၣ်သနာ်က့ တဲဝဲဒၣ် ပိာ်မုၣ်တဂၤနာ်က့ ပိာ်မုၣ်က့ နလဲၤကွဲပသံဝဲဒၣ်နဘူးနတံၢ်နဆွေမျိုး တၢ်ကွဲဒီဒၢးတကးဒံးဘၣ် တၢ်န့ၣ်နဒၢးန့ၣ် နဒၢးပူၤ ဆူၣ်ကတၢၢ်ကအိၣ်ယဲၢ်ဂၤဃုဂၤလီၤ နွံဂၤလီၤ အဝဲပကွဲပသံဝဲ 23 ဂၤန့ၣ် မ့ၢ်လဲၤဟံးန့ၢ်ဝဲဖဲလဲၣ်သ့ၣ်ညါဘၣ် တဲဝဲဒၣ် တၢ်ပိာ်မုၣ်တဂၤဒီး တၢ်ပိာ်မုၣ်တဂၤယဲ တဲဝဲဒၣ်နလဲၤကွဲပသံပှၤကညီ 23 ဂၤညါ အဝဲအံၤန့ၣ် တမ့ၢ်တၢ်လၢအဘၣ်ဘၣ် တဲဝဲဒၣ် ဒီးစံးကဒီးဝဲဒၣ်လၢ အဝဲဒၣ် တနီၤနီၤ တနီၤနီၤဒီးတဲဝဲဒၣ်လၢ တဲဝဲ တၢ်လၢန date နကွဲလိာ်သးဒီးပိာ်မုၣ်ဒ်သိးဒီးနကလဲၤအီၣ်သကိးတၢ်ခံဂၤကစုဒုန့ၣ်ဒု အဝဲဒၣ်မ့ၢ်ပိာ်ခွါ အမူအဒါလၢကဘၣ်လီၤဝဲဒၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲပှၤအါဂၤ အတၢ်ထံၣ်အါမံၤအါမံၤဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးလၢတရူးကီၢ်တခါအံၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တနီၤနီၤန့ၣ် စံးဝဲဒၣ်ဒ်အံၤ မ့မ့ၢ်ဒ်သိးဒီးတၢ်ပိာ်မုၣ်တဂၤဒီး မ့ၢ်ဘၣ်ယိၣ်ဝဲဒၣ်လၢတိလိာ်သးဒီးပိာ်ခွါတိခိၣ်ကတၢၢ်တဘျီ မ့ၢ်အမဲာ်ကဆှးဘၣ်ဖုးသ့ၣ်သ့ၣ်ဧါဒီး လဲၤကွဲဒၣ်သကိးတဂၤမ့ၢ်ဂ့ၤ ခံဂၤမ့ၢ်ဂ့ၤ နီၤသ့ အခီပညီန့ၣ်ဒီး အဝဲဒၣ် ဒ်သိးဒီးမဲာ်သုတဆှးတဂ့ၤမ့ၢ်နီၤ မ့ၢ်အိၣ်ဒၣ်တကိးန့ၣ် ကကန့ၣ်မ့ၢ် ယိၤတဲဝဲဒၣ် เพื่อเป็นการแก้เขิน နီၤ ဒ်သိးဒီးမဲာ်သုတဆှးတဂ့ၤန့ၣ် လဲၤကွဲသ့မ့ၢ်န့ၣ် တဲဝဲဒၣ်တဂၤဒီးခံဂၤ အဃိသတးဒီးန့ၣ်ဒီး ပိာ်ခွါသနာ်က့ မ့ၢ်လဲၤကွဲဝဲဒၣ်ခံဂၤသၢဂၤန့ၣ်ဒုး အဝဲဒၣ် ကြၢးလၢပိာ်ခွါကဘၣ်လီၤန့ၢ် တၢ်တခါန့ၣ်ဒုး ယဆိကမိၣ်သးလၢ Mister Liu ဒုး မ့ၢ်လဲၤတၢ်တၢ်ဖဲယဲၢ်ဂၤဃုဂၤလီၤဒီး Mister Liu ယဆိကမိၣ်လၢတတဲအါတၢ်ဘၣ်နီၤ ကလီၤဝဲဒၣ်ကစုဒုတၢ်ဃီနီၤ ဘၣ်ဆၣ်သနာ်က့ဒီးန့ၣ်ဒီး အဝဲဒၣ်ပိာ်မုၣ်တဂၤဒၣ်ဟဲကွဲဒၣ်တဘၢဘၢန့ၣ်ညါဒီး တဲဝဲဒၣ် အနီၢ်ကီၢ်န့ၣ်ဒုး တဲဝဲမ့ၢ်ဟဲကွဲဘၣ်အါထဲန့ၣ်ညါန့ၣ် ပိာ်ခွါန့ၣ် ကဘၣ်စံၣ်လၢ တၢ်အီၣ်တၢ်အီအဝဲဒၣ်မိၢ်တချုးသီၣ်ဘၣ်ခါလံနီၤ တနီၤန့ၣ် ဟ့ၣ်ကူၣ်ဝဲဒၣ်ဒ်န့ၣ် လၢမိၢ်တချုးပိာ်သီၣ်ဘၣ်ခါန့ၣ် ကြၢးဘၣ်န့ၣ်ပှၤန့ၣ်ထွဲဘၣ်စၢၤလံတဲဝဲနီၤ ဒီးတၢ်ခါန့ၣ် နမ့ၢ်ထွဲဘၣ်ဖုးဖဲန့ၣ်ဒီး မ့မ့ၢ်ယဲဒီးယဆိကမိၣ်တၢ်တဘၣ်က့ဘၣ်နီၤ တၢ်ကွၢ်စံၣ်ကွၢ်စး တၢ်ပကလဲၤအီၣ်ကစုတၢ်ခံဂၤဒီး လဲၤကွဲပသံတၢ်တဘၢဘၢန့ၣ်ညါနီၤ အဃိသတးဒီး ပဝဲဒၣ်ပပှၤကလုာ်နီၤ ပှၤကညီခွါလၢကီၢ်ချၢသ့ၣ်တဖၣ် သုမ့ၢ်လဲၤဒ့းဒီးပှၤပိာ်မုၣ်န့ၣ်ဒီး ဝံသးစူၤအဝဲသံကွၢ်မ့ၢ်မိၢ်နီၤ နကဟဲပှဲၤဂၤလဲၣ်နီၤ တဲမ့ၢ်တီ နဘၣ်မၤမ့ၢ်လီၤတံၢ်ဆိဘၣ်စၢၤအီၤ ခဲကီးအဝဲပၢထီၣ်ပသံဒီဂီၢ်ယဲဒုးမၤပ့ၢ်ဘၣ်နီၤ အဝဲန့ၣ် လံၤအူမ့ၢ်ဂ့ၤ Daniel မ့ၢ်ဂ့ၤဒုး ယဆိကမိၣ်သးလၢတူၢ်တပှဲၤနီတဂၤဘၣ် အဝဲန့ၣ်ဒုး ကတၢၢ်ဒုးနၤစံၣ်ယၤစံၣ်လီၤနီၤ အဃိသတးန့ၣ် နတၢ်ပိာ်ခွါဝဲန့ၣ်ဒီး အကြၢးဘၣ်လီၤလၢကဘၣ်စံၣ်တက့ၢ်ဒ်လီၤနီၤ နမ့ၢ်တစံၣ်ဘၣ်ဒုး အဝဲန့ၣ် နဘၣ်တူၢ်ဝဲကးကးယါ 960,000 နီၤ 960,000 န့ၣ် အဝဲန့ၣ်တၢ်အိၣ်ဖှံလီၤနီၤ ပှၤကညီတဲဝဲတဖုလဲၤဖုသူဘၣ်နီၣ်ထံၣ်ဒံးဘၣ်ရှ့ အဝဲန့ၣ် လီၤဘၣ်စၢၤကးကးလံနီၤ အဝဲန့ၣ် ပှၤသးစၢ်တဲဝဲလီၤပျံၤဒိၣ်မး တဲဝဲဒၣ်တၢ်မ့ၢ်န့ၣ်နီၤ ယဲယပျံၤက့ ကိးညါမ့ၢ်ယဲဒၣ် ယတတိၢ်ဘၣ်တၢ်ကန့ၣ်က့ဘၣ်နီၤ မ့ၢ်တိၢ်ဝံၤကန့ၣ်ဒုး အဝဲနဘှီးလီၤဝဲဒၣ်လၢဒ့ၣ်သုးယၤတဲဝဲန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်နီၤလၢတနၤညါအံၤနီၤလၢ အဝဲဒၣ်ဒုးသ့ၣ်ညါတမူတကိးသ့ၣ်တဖၣ်နီၤ ကတိၤပာ်ဖျါဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.